နၤလၢအဂ့ၤ တမူတကိး ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤ, တနၤညါအံၤ ဟဲပၢထီၣ်မုၢ်နၤယီၤတစဲးဖိ, အိၣ်ဒီးဖိဆံးလံၤဆံးမုၢ်ကၢအံၤလီၤနီၤ. အဝဲတၢ်ကစီၣ်လၢယကဒုးသ့ၣ်ညါတမူတကိးသ့ၣ်တဖၣ်လၢမုၢ်တဟါညါအံၤန့ၣ်ဒီး ယဟံးန့ၢ်ဝဲဒၣ်လၢ The Irrawaddy တၢ်ကစီၣ်ပူၤ, The Irrawaddy တၢ်ကစီၣ်ဖျိးလီၤဝဲဒၣ်တၢ်ကစီၣ်တခါအံၤန့ၣ် ဖဲ 28 သီ ဖဲမဟါတနံၤ 28, 11, 2021 အတၢ်ကစီၣ်န့ၣ် အဝဲကွဲးဖျါဝဲဒၣ်ဘၣ်ထွဲဘၣ်ဃးလိာ်သးဒီးပယီၤသုးသ့ၣ်တဖၣ် အတၢ်လဲၤနုာ်လီၤဝဲဒၣ်လၢဆီအကီၢ် ပကိးဝဲဒၣ်လၢ Chin State အပူၤန့ၣ် အဝဲအံၤမ့ၢ်ပှဲၤဘျီတဘျီလံလဲၣ် တဲတဘၣ်ဘၣ် လၢပယီၤသုးသ့ၣ်တဖၣ်လဲၤဝဲနုာ် ဒီးမၤဟးဂူာ်ဟးဂီၤ ဒီးဟးဒွဲၣ်ဝဲဒၣ်ပှၤဒၢးပှၤလီၢ်သ့ၣ်တဖၣ်န့ၣ်လီၤ. အဃိသတးန့ၣ် Chin အဝံသးစူၤ The Irrawaddy အတၢ်ကစီၣ်ကွဲးဖျါထီၣ်ဝဲဒၣ်ဒ်အံၤ, ပာ်ဖျါထီၣ်ဝဲဒၣ်လၢပယီၤသုးသ့ၣ်တဖၣ် ဒွဲၣ်အူဝဲပှၤဟံၣ်ဖဲတၢ်တလါ ဖဲဆီအကီၢ် အဝဲအံၤ မ့ၢ်တၢ်ဒွဲၣ်အူခွံဝီတဝီလံ. ဝံၤဘျီန့ၣ် တဝီညါတဲဝဲဒၣ်ဟံၣ်အါန့ၢ်ဒံးအဖျၢၣ် 50 အူအီၣ်ကွံာ် ဒီး Roman Catholic တၢ်ဘါယွၤသရိာ် ကိးဝဲဒၣ်အမံၤလၢ Saint Nicholas တဖျၢၣ် ဘၣ်တၢ်ဒွဲၣ်အူဃုာ်စ့ၢ်ကီးဝဲဒၣ်, ဒီးတၢ်ဒွဲၣ်အူအံၤန့ၣ် စးထီၣ်ဝဲဒၣ်လၢ 27 သီ 11, 2021 မုၢ်ဟါလီၤခီလံန့ၣ်လီၤ. အခီပညီန့ၣ်ဒီး ပယီၤသုးသ့ၣ်တဖၣ်န့ၣ် စးထီၣ်ဟူးဂဲၤဒွဲၣ်ဝဲဒၣ်န့ၣ်လၢ 27 သီလံ, အဃိတၢ်ကစီၣ်န့ၣ် ကွဲးဖျါထီၣ်က့ၤဝဲဒၣ်ဖဲ 28 သီအနံၤန့ၣ်လီၤ. အဝဲအံၤန့ၣ်မ့ၢ်ကဒီးဝဲဒၣ်တၢ်ဂ့ၢ်တၢ်ကျိၤတခါ ပယီၤဒွဲၣ်ဝဲဒၣ်ပှဲၤဘျီလံလဲၣ် တဲတဘၣ်ဘၣ်, ဘၣ်ဆၣ်ဒီးတုၤမ့ၢ်လၢလဲၤထံၣ်တၢ်ကစီၣ်တခါန့ၣ် တဲဝဲဒၣ်ခွံဘျီလံ. ဝ့ၢ်တဖျၢၣ်န့ၣ်လဲၤဒွဲၣ်ခွံဘျီဘျီဒီး မတၤဒုကအိၣ်တ့ၢ်က့ၤလဲၣ် တၢ်အံၤနီၤ. အဃိသတးဒီးန့ၣ် ယဆိကမိၣ်သးလၢဘၣ်ဒီး ဒွဲၣ်ဝဲဒၣ်တၢခံသၢတဘျီတုၤလၢဃိးဘျီန့ၣ် အတၢ်တလၢာ်န့ၢ်အီၤဒံးဘၣ်, ယဆိကမိၣ်သးအသးတမုာ်ဘၣ်. အဃိသတးဒီးန့ၣ် အဝဲအံၤလဲၤနုာ်လီၤဒွဲၣ်ကဒီးဝဲဒၣ်တဘျီန့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, တၢ်ကစီၣ်ဖဲလီၢ်ကဝီၤသ့ၣ်တဖၣ်န့ၣ် စံးဝဲဒၣ် တချုးလၢပယီၤသုးသ့ၣ်တဖၣ်ကလဲၤဒွဲၣ်အူတၢ်ဘၣ်န့ၣ် အသုဝဲသ့ၣ်တဖၣ်န့ၣ် ပံးဃာ်ဝဲဒၣ်ပတုာ်ဃိးဃာ်ဆိပာ်စၢၤဝဲဒၣ် internet အ connection ဖဲန့ၣ်န့ၣ် ဝံၤဘျီ ဒ်ညီနုၢ်အသိးလီၤ. တုၤမ့ၢ်လၢပံးဃာ်ဝဲဒၣ် internet connection သ့ၣ်တဖၣ်ဝံၤဘျီန့ၣ် အသုဝဲသ့ၣ်တဖၣ်န့ၣ် တၢ်အၢတၢ်သီ လၢအိၣ်လၢအသူၣ်ကံၢ်သးလဲပူၤသ့ၣ်တဖၣ်န့ၣ် မၤဖျါထီၣ်ဝဲဒၣ်န့ၣ်လီၤ. တုၤမ့ၢ်လၢပံးဃာ်ဝဲဒၣ် internet အ connection ဝံၤဘျီန့ၣ် ပှၤလၢအအိၣ်ဖဲန့ၣ်သ့ၣ်တဖၣ် ပှၤလီၢ်ကဝီၤဖိတၢ်ကစီၣ်သ့ၣ်တဖၣ်တဲဝဲဒၣ်လၢပယီၤသုးသ့ၣ်တဖၣ်န့ၣ် ခးလီၤဝဲဒၣ်ကျိဖးဒိၣ်ဆူတၢ်တလါအဝ့ၢ်ပူၤန့ၣ်လီၤ. အဃိန့ၣ် တဲဝဲဒၣ်တၢ်ခးလီၤတဘျီညါအံၤ ပှၤဒၢးအူအီၣ်ကဒီးဝဲဒၣ် အဖျၢၣ် 50 ဝံၤဘျီန့ၣ် လဲၤဒွဲၣ်အူဃုာ်စ့ၢ်ကီးဝဲဒၣ် Roman Catholic အသရိာ်အမံၤလၢ Saint Nicholas အတၢ်ဘါယွၤသရိာ်တဖျၢၣ် အူအီၣ်ကွံာ်ဝဲဒၣ်စ့ၢ်ကီးန့ၣ်လီၤ. ဝံၤဘျီန့ၣ်ဒီး ဖဲန့ၣ်န့ၣ်အိၣ်ဘူးစ့ၢ်ကီးဒီးပှၤစံးလီၤနၤလီၤ ဒွဲၣ်ဝဲဒၣ်ထံၣ်န့ၣ်ဘျ့သုဘၣ်န့ၣ်လီၤ. အဝဲအံၤန့ၣ်မ့ၢ်ပယီၤသုးအသကဲးလၢသကဲးပဝးလၢအအၢအသီသ့ၣ်တဖၣ် ဝံၤဘျီန့ၣ် တၢ်ကစီၣ်န့ၣ်ကွဲးကဒီးဝဲဒၣ် စးထီၣ်လၢလါ September အခီပညီဖဲ 9 လါဘၣ်န့ၣ် တုၤဝဲဒၣ်လၢလါ November 11 လါအံၤန့ၣ် ပှၤဝ့ၢ်ဖိသ့ၣ်တဖၣ် ဘၣ်ပာ်တ့ၢ်ကွံာ်ဝဲဒၣ်အသုဝဲသ့ၣ်တဖၣ်န့ၣ် ဟံၣ်ဃီတၢ်လီၢ်တၢ်ကျဲ ဒီးခဲခါအံၤန့ၣ် တဲဝဲကယံာ်ဝဲဒၣ် 3 လါလံလၢအသုဝဲသ့ၣ်တဖၣ်န့ၣ် ဘၣ်ပာ်တ့ၢ်ကွံာ်အဒူသဝီအဟံၣ်အဃီ အဃိသတးဒီး တဲဝဲဒၣ် မ့ၢ်ဘၣ်ပာ်ဖှိၣ်ကဒါက့ၤ လၢပယီၤသုးစးထီၣ်ဒွဲၣ်ဝဲဒၣ်ပှၤဒၢးပှၤလီၢ်န့ၣ် တဘျီဘၣ်တဘျီ တဘျီဘၣ်တဘျီန့ၣ် ပူၤကွံာ်ဝဲဒၣ်ခွံဘျီအံၤန့ၣ် ပှၤဒၢးန့ၣ် အူအီၣ်အါန့ၢ်ဒံးအဖျၢၣ် 300 ဘျဲၣ်လံန့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်ပယီၤသုး အတၢ်ဟူးတၢ်ဂဲၤလၢထဲဝ့ၢ်တဖျၢၣ်လီၤ ထဲဝ့ၢ်တၢ်တလါတဖျၢၣ်လီၤ လၢဆီအကီၢ်ပူၤန့ၣ် ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ခါအံၤ ပှၤဃ့ၢ်မှံဟးဖျိးသ့ၣ်တဖၣ်န့ၣ် လၢတၢ်လီၢ်ဖဲန့ၣ်န့ၣ် ခဲခါန့ၣ် တဲဝဲဒၣ်စံၣ်ဝဲဒၣ် ပာ်တ့ၢ်ကွံာ်ဝဲဒၣ်အဒၢးလီၢ်န့ၣ် ပှၤသ့ၣ်တဖၣ်အနီၣ်ဂံၢ်န့ၣ် ကအိၣ်အါန့ၢ်ဒံးအဂၤ 1000 လံ တဲဝဲ. ဝံၤဘျီန့ၣ် တၢ်ကစီၣ်န့ၣ် တဲဝဲဒၣ်လၢပှၤသ့ၣ်တဖၣ်န့ၣ် ခဲခါအံၤန့ၣ် အသုဝဲဘၣ်သဂၢၢ်ဒီးတၢ်ချံၣ် တၢ်ဂိၢ်တၢ်ချံၣ် ဝံၤဘျီန့ၣ် တၢ်အီၣ်တၢ်အီသ့ၣ်တဖၣ်တကူတလၢဘၣ်. ဝံၤဘျီန့ၣ် တၢ်ကူတၢ်ကၤသ့ၣ်တဖၣ်န့ၣ် တကူတလၢစ့ၢ်ကီးဘၣ်. ဝံၤဘျီန့ၣ် မ့မ့ၢ်လၢဟံၣ်ဃီန့ၣ် ဒုးတလိၣ်တဲလၢၤဘၣ်. တၢ်အီၣ်တၢ်အီန့ၣ် တကူတလၢဘၣ်, တၢ်ကူတၢ်ကၤတအိၣ်ဘၣ်. ခါခါအံၤဒီးဘၣ်ဒီးလၢတၢ်ဂၢၢ်ခါကဒီး လၢန့ၣ်တပၤန့ၣ် ဆိကမိၣ်တၢ်ဂၢၢ်ကဒိၣ်န့ၢ်ဒံးလၢပအိၣ်လၢယိၤကီၢ်လၢအံၤတကပၤဒံး. မ့မ့ၢ်လၢပှၤသ့ၣ်တဖၣ်အဂီၢ်ဒုးဒၢးလီၢ်ဒုးနတလိၣ်တဲလၢၤဘၣ်. တၢ်လၢနပာ်တ့ၢ်နဒၢး နဟးစံၣ်အိၣ်ခူသူၣ်ယၤန့ၣ်ဒုး ယဆိကမိၣ်သးလၢဒၢးလီၢ်ဂ့ၤဝါတအိၣ်ဘၣ်. ကအိၣ်ဒၣ်လၢကဘၣ်တ့ထီၣ်ဝဲဒၣ်ဒဲဖိ တဘျီဂီၢ်တဘျီဂီၢ်လီၤ. တမ့ၢ်လၢကဂၢၢ်ကကျၢၤဘၣ်. အဃိသတးန့ၣ် ဒီးလီၢ်လၢအသုဝဲသ့ၣ်တဖၣ်ကအိၣ်ဝဲဒၣ်လၢအပူၤအဂီၢ်န့ၣ် တအိၣ်ဝဲဒၣ်စ့ၢ်ကီးဘၣ်. အဝဲအံၤန့ၣ်မ့ၢ်ဝဲဒၣ်တၢ်ဒွဲၣ်အူဝဲဒၣ်ဝ့ၢ်တၢ်တလါ ခွံဘျီတဘျီ အဝဲန့ၣ်ဘၣ်တၢ်ပာ်ဖျါဝဲဒၣ်လၢပှၤတၢ်ကစီၣ်လၢသဝီဖိဖဲန့ၣ်သ့ၣ်တဖၣ်ပာ်ဖျါထီၣ်ဝဲဒၣ်န့ၣ်လီၤ. အဃိသတးဒီးန့ၣ် တဲဝဲဒၣ်နီၤ ဖဲပယီၤသုးတဖၣ်လဲၤဝဲဒၣ်ဆူတၢ်တလါအလီၢ်ခံ နီၤ ပှၤသဝီဖိသ့ၣ်တဖၣ်လၢတၢ်ပျံၤတၢ်ဖုးန့ၣ် ဘၣ်ဃ့ၢ်ဝဲဒၣ်ဒီးပာ်တ့ၢ်ကွံာ်ဝဲဒၣ်အဟံၣ်ဃီဒီးအဒူသဝီသ့ၣ်တဖၣ်န့ၣ်လီၤ. တၢ်လၢပယီၤသုးလဲၤဝဲလီၤလၢပှၤဒၢးပှၤလီန့ၣ် တၢ်ပှၤသ့ၣ်ညါကိးဂၤဒဲးလီၤ. ပဝဲဒၣ်ပှၤကညီဖိန့ၣ် ပတူၢ်ဘၣ်အီၤနီၤ တဘၣ်တဘၣ်န့ၣ် ယဆိကမိၣ်သးလၢပပှၤကညီဖိ ပကတူၢ်ဘၣ်တၢ်ဆိန့ၢ်ဒံးလၢပှၤဂီၢ်ပှၤဂၤအမဲာ်ညါဒံး ခီဖျိလၢပယီၤသုးသ့ၣ်တဖၣ်န့ၣ် တၢ်နသ့ၣ်ညါတၢ်လီၤ. မ့ၢ်လဲၤဝဲနုာ်န့ၣ်ဒုး တမ့ၢ်လၢကလဲၤမၤဂ့ၤနၤဘၣ်, တမ့ၢ်လၢကလဲၤမၤဂ့ၤနၤဘၣ်. အိၣ်မ့ၢ်လဲၤဝဲလီၤလၢဒူသဝီန့ၣ်ဒီး မၤအၢမၤသီထီၣ်အသး မၤပျံၤမၤဖုးပှၤသဝီဖိ ခီဖျိလၢပှၤသဝီဖိထံၣ်ဘၣ်တၢ်ဒ်န့ၣ် တုၤလၢပကတဲတ့ၢ်မး ပှၤသဝီဖိသ့ၣ်ညါဒၣ်ရၢလီၤ. လၢပယီၤမ့ၢ်ပၢၢ်ထီၣ်ဒံး ပှၤသဝီဘၣ်စံၣ်လီၤ. မ့ၢ်တစံၣ်ဘၣ်တသ့ဘၣ်. ဘၣ်မနုၤအဃိသတးလဲၣ် ပှၤသ့ၣ်တဖၣ်န့ၣ် တမ့ၢ်လၢဟဲလၢကမၤဂ့ၤမၤဝါတၢ်ဘၣ်, ဟဲလၢကမၤသံမၤဆါမၤဟးဂူာ်ဟးဂီၤတၢ်န့ၣ်လီၤ. အဃိသတးဒီးလၢန့ၣ်တပာ်သနာ်က့သ့ၣ်ညါဝဲဒၣ် ပယီၤမ့ၢ်ပၢၢ်ထီၣ်န့ၣ် ပှၤစံၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ဒီး ဖဲတၢ်ကစီၣ် တဲဝဲဒၣ်လၢဟံၣ်ဃီသ့ၣ်တဖၣ်ဘၣ်တၢ်ဒွဲၣ်အူထီၣ်ကွံာ်ဝဲဒၣ်ဟးထီၣ်န့ၣ် အခီပညီပယီၤသုးသ့ၣ်တဖၣ်န့ၣ် ဒွဲၣ်ပှၤဟံၣ်ဒွဲၣ်ပှၤဃီနီၤ ဝံၤဘျီန့ၣ် ကဲထီၣ်ဝဲဒၣ်တၢ်ကစီၣ် ဒီးတၢ်ကစီၣ်သ့ၣ်တဖၣ်န့ၣ် ဟးထီၣ်ဝဲဒၣ်လၢ media ပူၤလၢပယီၤသုးန့ၣ် လဲၤဒွဲၣ်ပှၤဒၢးလဲၤဒွဲၣ်ပှၤလီၢ်နီၤ အအံၤခွံဝီတဝီလံ နီၤ လၢအပူၤကွံာ်န့ၣ် တၢ ခံ သၢ လွံၢ် ယဲၢ် ဃု နွံ ဃိးန့ၣ် ဒွဲၣ်ဝဲဒၣ်န့ၣ် ဟးထီၣ်လၢတၢ်ကစီၣ်လံ. အဃိသတးန့ၣ် တဲဝဲဒၣ်ပယီၤသုးပှၤကတိၤတၢ်ပၢစီၤမ့ထိစံးဝဲဒၣ် ပှၤလၢအဒွဲၣ်အူတၢ်န့ၣ် တမ့ၢ်ပဝဲဒၣ်ပယီၤသုးပှၤဂ့ၤပှၤဝါလီၤကၠီၤကပီၤတဒူၣ်အံၤဘၣ် တဲဝဲ. နီၤ ပှၤလၢအဒွဲၣ်တၢ်န့ၣ် မ့ၢ်ဝဲဒၣ် CDF ဒီး PDF လၢအအိၣ်လၢလီၢ်ကဝီၤဖဲန့ၣ်သ့ၣ်တဖၣ်န့ၣ်လီၤ. မတၤကဟးဂီၤသံလဲၣ် နီၤ ပှၤဒၢးပှၤလီၢ်အိၣ်ဖဲန့ၣ် ပှၤကဒွဲၣ်အူထီၣ်ပှၤကစၢ်ဒီးအလဲၤသးတသ့ဘၣ်. ဒီးတဖျၢၣ်န့ၣ် နတ့ထီၣ်န့ၣ် လၢာ်တၢ်ဘူးလၢာ်တၢ်လဲၤလၢာ်ကျိၣ်လၢာ်စ့အိၣ်ဒီးအလုၢ်အပှ့ၤအိၣ်ဒီးအကလံၤသ့ၣ်တဖၣ် နီၤ တနီၤနီၤဘၣ်ပာ်ဃာ်စ့နံၣ်လၢအဆံ လိၤလိၤတ့ထီၣ်ဒၢးဖိကန့ၢ်တဖျၢၣ် နီၤ တမ့ၢ်တၢ်လၢအညီကၣ်က့ၤဘၣ် ကျိၣ်စ့နအိၣ်လၢထံလီၢ်ကီၢ်ပူၤဖဲန့ၣ်န့ၣ် ယဆိကမိၣ်သး တမ့ၢ်လၢနဃုအီၤကညီထဲန့ၣ်တၢ်ဘၣ်. အဃိသတးနစီၤမ့ထိအိၣ်ဘံၣ်လီၤမဲာ်အူထီၣ်ကလံၤတဲနါစံၣ်တဲနါကိၤတၢ်နးန့ၢ်ဒံး ပှၤအီၣ်ပံၤပှၤအီၣ်ဘှးပှၤအီၣ်ကသံၣ်အီၣ်သံးသ့ၣ်တဖၣ်န့ၣ်ဒံး နီၤ ပှၤသ့ၣ်တဖၣ်န့ၣ် အကတိၤတၢ်န့ၣ် အမ့ၢ်တီအိၣ်ဒံး မ့မ့ၢ်အံၤတဂၤဒ်ရှ့ နီၤ နဟးဃု နဖှဲးသဲၣ်ဖးအသူၣ်ကံၢ်သးလဲပူၤ ယဆိကမိၣ်သး နကွၢ်တၢ်မ့ၢ်တၢ်တီတအိၣ်နီတခါဘၣ် လီၤတဲာ်ထဲတခွဲ တခွဲ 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 ပှဲၤထးကလးလီၤ ယဆိကမိၣ်သး နီၤ အဃိသတးဒီးအဝဲပဲာ်အၢပဲာ်သီဆီၣ်ဘံၣ်ဆီၣ်ဘၢဝဲဒၣ် CDF ဒီး PDF ဖဲန့ၣ်သ့ၣ်တဖၣ် ဒွဲၣ်အူကွံာ်ဝဲဒၣ်အကစၢ်ဒၢးကစၢ်လီၢ်န့ၣ်လီၤ. တဲဝဲဒၣ်န့ၣ် တမ့ၢ်ပတၢ်ဖံးတၢ်မၤဘၣ်. အဝဲန့ၣ်စီၤမ့ထိတဲဝဲဒၣ်န့ၣ်န့ၣ် ဘၣ်ဆၣ်သနာ်က့ ခီဖျိလၢတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် CDF သ့ၣ်တဖၣ်န့ၣ် အသုဝဲမၤဝဲဒၣ်အ homework ကနးလီၤကဲ နတဲပှၤဒ်န့ၣ်ဧါ, နတဲအၢတဲသီလၢပဒွဲၣ်အူထီၣ်ပကစၢ်ဒၢးပကစၢ်လီၢ်မ့ၢ်ယၤကွၢ် ခဲခါအံၤန့ၣ် CDF ထုးထီၣ်ဝဲဒၣ်အတၢ်ဂီၤမူလၢဒိဃာ်ဝဲဒၣ်လၢ drone လၢတၢ်ဖီခိၣ် drone လၢယိၤဝ့ၢ်ဝီၤသ့ၣ်တဖၣ်န့ၣ် ဒိလီၤဃာ်ဝဲဒၣ် ဒီးပထံၣ်ဘၣ်လၢတၢ်ဂီၤမူပူၤန့ၣ် တဲဝဲဒၣ် ဖဲ 26 11 2021 န့ၣ် ပထံၣ်ဘၣ်လၢပယီၤသုးသ့ၣ်တဖၣ်န့ၣ် အိၣ်ဝဲဒၣ်ဖဲပှၤဟံၣ်ပှၤဃီပှၤဒၢးပှၤလီၢ်သ့ၣ်တဖၣ်အူအီၣ်အလီၢ်န့ၣ်လီၤ. ဖဲန့ၣ်န့ၣ် တဲဝဲဒၣ်ပှၤသဝီဖိတဂၤမးဒိၣ်ပှၤစံၣ်လၢကၠီလံ, အိၣ်ထဲပယီၤသုးလီၤ. ဒီးတၢ်ကဲၤထီၣ်ဝဲဒၣ်ဖဲန့ၣ်စ့ၢ်ကီးလီၤ. ဒီးဖဲ 27 11 2021 န့ၣ် ပယီၤသုးသ့ၣ်တဖၣ်န့ၣ် ဟးဒွဲၣ်အူဝဲဒၣ်ပှၤဒၢးပှၤလီၢ်သ့ၣ်တဖၣ်န့ၣ် ဆူညါရုရုန့ၣ်လီၤ. ခီပညီန့ၣ် တပတုာ်ဝဲဒၣ်ဘၣ်. လဲၤနုာ်လီၤဝဲဒၣ်ဖဲန့ၣ်န့ၣ် ဒွဲၣ်ပှၤဒၢး ယဆိကမိၣ်သးတနံၤလွံၢ်ဖျၢၣ်ယဲၢ်ဖျၢၣ် တနံၤဃုဖျၢၣ်နွံဖျၢၣ် အတၢ်အၢတၢ်သီသ့ၣ်တဖၣ်န့ၣ် CDF ဒိဃာ်ဝဲဒၣ်လၢတၢ်ဂီၤမူလၢ drone ပူၤ ကကနးနးလီၤ. ယဆိကမိၣ်သးပယီၤသုးတဖၣ်န့ၣ် တသ့ၣ်ညါလိာ်သးဘၣ် လၢပှၤခိးဒိန့ၢ်အဂီၢ်, မ့ၢ်သ့ၣ်ညါဝဲဒၣ်လၢပှၤပျၢ်လီၤ drone ဒ်သိးပှၤကဒိအဂီၢ်ဒီး ယဆိကမိၣ်သးကလူးခးလီၤတဲာ်ဖၢပံာ်ဝဲဒၣ်ဒီးကျိဒ်ကလၢာ်ဒံး ကလၢာ်ဒံးကျိချံဆၣ်တဘျုးကယၤ ယဆိကမိၣ်သး တမ့ၢ်လၢကပျဲပူၤဝဲဒၣ်ဘၣ်. အဃိသတးန့ၣ် တဲဝဲဒၣ် Roman Catholic အသရိာ်ကိးဝဲဒၣ်လၢ Saint Nicholas လၢအသူၣ်လီၤအသး လၢတၢ်သူၣ်တၢ်ဖျးအလီၢ်ကပၤဖဲန့ၣ်သနာ်က့ တဲဝဲဒၣ် ပယီၤဒွဲၣ်အူဃုာ်ဝဲဒၣ်ဘျ့စ့ၢ်ကီးန့ၣ်လီၤ. ဒီးတကးဒံးဘၣ် တဲဝဲဒၣ်လၢအပူၤကွံာ်န့ၣ် တချုးလၢအဝဲကဒွဲၣ်ဝဲ Saint Nicholas တၢ်ဘါယွၤသရိာ်တဖျၢၣ်အံၤဘၣ်န့ၣ် အဝဲဒွဲၣ်ဆိပာ်စၢၤဝဲဒၣ် Baptist တၢ်တလၢ် လၢကညီဘျၢ ဝံသးစူၤ လၢဘျၢထံခရံာ်ဖိဖဲန့ၣ်န့ၣ် အတၢ်ဘါယွၤသရိာ်ဆိလၢ Saint Nicholas အမဲာ်ညါလံတဲဝဲ အခီပညီန့ၣ် တစှၤန့ၢ်ဒံးခံဖျၢၣ်ဘၣ် ပှၤခရံာ်ဖိအတၢ်ဘါလီၢ်လၢ ပယီၤသုးသ့ၣ်တဖၣ်ဒွဲၣ်အူကွံာ်ဝဲဒၣ်န့ၣ် အဃိသတးဒီးန့ၣ် တုၤမ့ၢ်လၢပယီၤသုးသ့ၣ်တဖၣ်န့ၣ် ဒွဲၣ်အူတၢ်ဝံၤအလီၢ်ခံဘျီန့ၣ်ဒီး ပှၤဘၣ်မူဘၣ်ဒါ ပှၤလၢ အဝဲဒၣ်ဘၣ်ထွဲဘၣ်ဃးလိာ်သးဒီးခူဒီးဝ့ၢ်ဖဲန့ၣ်သ့ၣ်တဖၣ်န့ၣ် အသုဝဲသ့ၣ်တဖၣ်နုာ်လီၤ မၤနီၣ်မၤဃါဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်ဒီးထံၣ်ဘၣ်ဝဲဒၣ်လၢပှၤဟံၣ်န့ၣ် အူအီၣ်ဝဲဒၣ်ခဲလၢာ် 96 ဖျၢၣ် ဘၣ်တၢ်ဒွဲၣ်အူကွံာ်ဝဲဒၣ် အဝဲန့ၣ်ဒွးဝဲဒၣ်ကိးဖျၢၣ်ဒဲးလီၤ. ဟံၣ်ဒိၣ်မ့ၢ်ဂ့ၤ, ဟံၣ်ဆံးမ့ၢ်ဂ့ၤ, ဟံၣ်ဒိၣ်ကျိၤသွါမ့ၢ်ဂ့ၤ, ဒၢးဝၣ်မ့ၢ်ဂ့ၤ, ဒၢးသ့ၣ်ဘၣ်မ့ၢ်ဂ့ၤ, ဒၢးတၢးမ့ၢ်ဂ့ၤ, ခဲလၢာ်ခဲဆ့ တဲဝဲဒၣ်လၢ တစှၤန့ၢ်ဒံး 96 ဖျၢၣ်ဘၣ်န့ၣ်လီၤ. အူအီၣ်ကွံာ်ဝဲဒၣ် ဝံၤဘျီန့ၣ် တဲဝဲဒၣ် ခဲအံၤန့ၣ် လၢတၢ်တလၢ်တၢ်လီၢ်န့ၣ် ပယီၤသုးသ့ၣ်တဖၣ်နုာ်လီၤဝဲဒၣ်ဖဲန့ၣ် အဃိပှၤသဝီဖိသ့ၣ်တဖၣ်န့ၣ် ဒ်သိးဒီးယတဲန့ၣ် အသုဝဲသ့ၣ်တဖၣ်ဘၣ်ဟးထီၣ်ကွံာ် ပှၤအိၣ်လၢပှၤဒၢးပှၤလီၢ်ဖဲန့ၣ်န့ၣ် တသ့တဘူၣ်လၢၤဘၣ် ခီဖျိလၢပယီၤသုးသ့ၣ်တဖၣ် အဝံသးစူၤ ခီဖျိလၢပှၤသဝီဖိပှၤဝ့ၢ်ဖိဖဲန့ၣ်သ့ၣ်တဖၣ်န့ၣ် ဘၣ်ယိၣ်ဝဲဒၣ်လၢ ဆီအသုးဒီးပယီၤသုးတၢ်ဒုးကကဲထီၣ် ဝံၤဘျီန့ၣ် PDF အသုးဒီးပယီၤသုးတၢ်ဒုးကကဲထီၣ် ပမ့ၢ်ဘၣ်တဲလိၤလိၤန့ၣ်ဒီး ပဘၣ်စံးဘျုးဘၣ် PDF သ့ၣ်တဖၣ်စ့ၢ်ကီးနီၤ လၢအသုဝဲသ့ၣ်တဖၣ်န့ၣ်ဒီး ပမ့ၢ်တဲတၢ်ကတိၤမုၢ်ဆ့ၣ်မုၢ်ဂီၤဒီး အသုဝဲအိၣ် ဒီသဒၢစၢၤဝဲဒၣ်တၢ်လီၢ်တၢ်ကျဲဖဲန့ၣ်နီၤ ပာ်ဃုာ်ဝဲဒၣ်ဒီးပှၤဆီဖိသ့ၣ်တဖၣ် အဃိသတးန့ၣ်ဒီး မ့မ့ၢ်လၢပှၤသဝီဖိသ့ၣ်တဖၣ်ဒီးလီၤတံၢ်လီၤ. တုၤမ့ၢ်လၢတၢ်မၤသးဒ်အံၤဘျီန့ၣ် ပှၤသဝီဖိသ့ၣ်တဖၣ်န့ၣ် ဘၣ်စံၣ်ဝဲဒၣ်လၢထံနါထံခံ လၢကစၢၢ်ကလိပာ်တ့ၢ်ကွံာ်ဝဲဒၣ်အဒၢးအလီၢ်သ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး တၢ်မၤသးဒ်န့ၣ်သ့ၣ်တဖၣ်န့ၣ် လၢပပှၤကလုာ်ပှၤကညီကျါ ပထံၣ်ဘၣ်စ့ၢ်ကီး လၢသုးက့ယဲၢ်တကပၤ ပထံၣ်ဘၣ်စ့ၢ်ကီး ပပှၤသဝီဖိပပှၤကလုာ်သ့ၣ်တဖၣ်န့ၣ် ဘၣ်စံၣ်လၢထံနါထံခံလၢလၢပူၤလၢလ့ပူၤ လၢသ့ၣ်ဖးဒိၣ်ခီၣ်ထံး ဝၣ်ဖးဒိၣ်ခီၣ်ထံး လၢတၢ်အိၣ်ဘံၣ်အိၣ်ဘၢအလီၢ် ဘၣ်စံၣ်ပယီၤတကးဒံးဘၣ် ဘၣ်စံၣ်ဒီးပယီၤအကဘီယူၤ ပယီၤကဘီယူၤတဖၣ်န့ၣ် ခးလီၤတၢ်ဒီးဘျီဘၣ်စံၣ်ဒီး BGF အိၣ်ဒံး အဃိဒီးတၢ်ကွၢ်စးတၢ်တခါအံၤနီၤ အဃိန့ၣ် အဝဲတၢ်ကစီၣ်န့ၣ် ကွဲးကဒီးဝဲဒၣ်ပယီၤသုးတဖၣ်န့ၣ် သူဝဲဒၣ်အတၢ်ရဲၣ်တၢ်ကျဲၤ အတၢ်ဒုးအတၢ်ရဲၣ်တၢ်ကျဲၤတဘျီညါန့ၣ် ကိးဝဲဒၣ်လၢ အနီၢ်ရသးတၢ်ဒုးရဲၣ်ကျဲၤ တၢ်လၢပှၤသုးဖိ operation ကဟူးထီၣ် ကမၤထီၣ်အတၢ်မၤတဘျီဘျီန့ၣ် အဝဲဒၣ်ကဘၣ်အိၣ်ဒီးအမံၤ အဃိသတးဒီးအသုဝဲသ့ၣ်တဖၣ်ဟူးဂဲၤဝဲဒၣ်ဖဲတၢ်တလါန့ၣ် ကိးဝဲဒၣ်လၢအနီၢ်ရသးတၢ်ဒုးရဲၣ်ကျဲၤန့ၣ်လီၤ. လဲၤဟံးန့ၢ်ဝဲဒၣ်စီၤပၤဖးဒိၣ်တဂၤအမံၤ အနီၢ်ရသး ဘၣ်ဆၣ်နာ်က့ဒီး ဟဲမၤတၢ်အၢတၢ်သီယါအံၤ စီၤပၤတဂၤမ့ၢ်အိၣ်မူဒံးဒီး ပှၤတၢ်ကတကျိၤအခိၣ်သၣ်ခံတီတီ အဃိသတးန့ၣ် အဝဲဒၣ်ပထံၣ်ဘၣ်လၢပယီၤသုးသ့ၣ်တဖၣ်သူဝဲဒၣ်တၢ်ကတိၤဒ်အံၤ တဲဝဲဒၣ်လၢပဝဲဒၣ်ပယီၤသုးသ့ၣ်တဖၣ်န့ၣ် ပဘၣ်ယိၣ်ဘၣ်ဘှီတၢ်လၢပှၤထံဖိကီၢ်ဖိဖဲန့ၣ်သ့ၣ်တဖၣ်န့ၣ် အဂီၢ်ဒိၣ်မး ပဘၣ်ယိၣ်လၢပှၤသ့ၣ်တဖၣ်န့ၣ် ကဘၣ်တၢ်မၤနးမၤကျံၤအီၤ အဃိသတးဒီးန့ၣ် ပဘၣ်ဆှၢအါထီၣ်ပသုးန့ၣ်လီၤ. အတၢ်ကတိၤန့ၣ်မ့ၢ်ကနၣ်တိခိၣ်တကုာ်န့ၣ်ဒုး နကနၣ်ဖးမုာ်ညါ ဆှၢအါထီၣ်အသုးလၢတၢ်လီၢ်ဝဲန့ၣ် ဒ်သိးဒီးကလဲၤဒီသဒၢပှၤဒူဖိပှၤသဝီဖိပှၤဝ့ၢ်ဖိဖဲန့ၣ်လီၤ. ထွံၣ်ကလး အဝဲဒၣ်လၢကလဲၤမၤစၢၤပှၤသဝီဖိအဂီၢ်န့ၣ် တဲလၢတဂ့ၤ လၢလဲၤဒွဲၣ်ပှၤဒၢးပှၤလီၢ်ခီန့ၣ် အတၢ်ကတိၤဒီးအတၢ်မၤန့ၣ် လိၤဝဲတဂၤတကျိၤလီၤ. တလိၤလီၤအသးဘၣ်နီၤ. အဃိသတးဒီးန့ၣ်ဒီး ကဲတၢ်လၢပထံၣ်ဘၣ်ပှဲၤမဲာ်လံမ့ၢ်ယါ တဲဝဲဒၣ်လၢအဲၣ်ပှၤသဝီဖိ လဲၤဒွဲၣ်ပှၤသဝီဖိအဒၢး အလိၤလီၤသးဖဲလဲၣ်. အတၢ်စံးတၢ်ကတိၤဒီးအတၢ်မၤန့ၣ် တလိၤလီၤအသးနီတဘျီဘၣ်န့ၣ်လီၤ. တဲဝဲဒၣ်ဒ်အံၤ ဒ်ညီနုၢ်အသိးန့ၣ် ပယီၤသုးသ့ၣ်တဖၣ်ကနုာ်လီၤဝဲဒၣ်လၢ တၢ်လီၢ်တၢ်ကျဲတတီၤဘၣ်တတီၤန့ၣ် အသုဝဲခးလီၤဆိဝဲဒၣ်ကျိဖးဒိၣ် ခးလီၤဝဲဒၣ်ထုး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  တုၤမ့ၢ်လၢပှၤစံၣ်ပှၤစံၣ်ပှၤစံၣ်လၢာ်ဘျီန့ၣ် အသုဝဲသ့ၣ်တဖၣ်န့ၣ် ဝးလီၤဒွဲၣ်ကွံာ်ပှၤဒၢးပှၤလီၢ်ပှၤဒၢးလၢအဆံး ပှၤဘုဖီအမ့ၢ်ထံၣ်ဒွဲၣ်ဝဲဒၣ် ဒွဲၣ်ဝဲဒၣ်ဘျီပှၤဒၢးလၢတအူအီၣ်ဘၣ်သ့ၣ်တဖၣ်န့ၣ် ဝးထီၣ်လၢပှၤဒၢးပူၤဟးဃိတၢ်ရုရုရုကလာ် ဟးဟံးန့ၢ်ပှၤပသံးပှၤနၢ်ဒံး ပှၤဖဲပှၤထံဖှံၣ်သ့ၣ်တဖၣ် တၢ်လၢအိၣ်ဒီးတၢ်ထူးတၢ်တီၤဟံးဝဲကၠီကလာ်မ့ၢ်ဝံၤဘျီန့ၣ်ဒီး မတၤဒ်လီၤ မ့ၢ်ထံၣ်ပှၤ phone မ့ၢ်ထံၣ်ပှၤ battery ပှၤ solar ပျၢ်ကၠီပျီနီၤ တၢ်လၢသူအီၣ်ဝဲဒၣ်သ့သ့ၣ်တဖၣ် ဒီးတၢ်နီၣ်ဆီၣ်ကပၢၤနီၣ်ဒိ တၢ်လၢသူအီၣ်ဝဲဒၣ်သ့သ့ၣ်တဖၣ်န့ၣ် က့ၤကၠီဝဲ တၢ်လၢသူသ့ၣ်တဖၣ်န့ၣ် တူၢ်ဖျိမၤဟးဂီၤဝဲပျီနီၤ တၢ်ဆဲးအဲၣ် ပှၤကတံၤမီလီလၢကၠီဝဲဒၣ်န့ၢ်ဘၣ် ကွၢ်ဝဲတၢ်နီၤဘၣ်မဲာ် တီသ့ၣ်ဖးက့ၤပှၤတၢ်လၢကၠီလီၤ. ကတံၤန့ၣ်အိၣ်ဝဲဒၣ်အတၢ်လီၤနီၤ ပှၤပာ်ဃာ်ထံ ပှၤပာ်ဃာ်နီၣ် တီသ့ၣ်ဖးပှၤတၢ်ပျီ တၢ်ပှၤသးဆဲးအဲၣ်လၢနတဲက့ၤလၢအဂ့ၢ်ကျိၤတသ့ဘၣ်, နအီၣ်ဒိးလၢဆွံၣ်ဘၣ်ဒိးဆွံၣ်, နအီၣ်ဒိးလၢထိးဘၣ်ဒိးလၢထိး, အဃိသတးနအီၣ်ဒိးလၢတၢ်ဂုၤတၢ်ဂၤ တဘၣ်နီတမံၤဘၣ်, ဟးဂူာ်ဟးဂီၤဃီလီၤ ပှၤလၢပအီၣ်ဒိးအသ့ၣ်တဖၣ်အမံၤအသၣ်လီၤ. အဃိသတးဒီးန့ၣ်ဒီး ပကတဲတ့ၢ်မးလၢတဲဝဲဒၣ် အဃိသတးန့ၣ် အသုဝဲသ့ၣ်တဖၣ်န့ၣ် ဒ်သိးယတဲမုၢ်ကီၢ်န့ၣ်နီၤ အဝဲဟးမ့ၢ်ဝဲဒၣ်ပှၤတၢ်ဖိတၢ်လံၤ ဟးဟံးဝဲဒၣ်ပှၤတၢ်ထူးတၢ်တီၤဒ်န့ၣ်သ့ၣ်တဖၣ်, အဃိသတးန့ၣ် တဲဝဲဒၣ်ဒ်အံၤတကးဒံးဘၣ် တၢ်လၢအဂုၤအဂၤသ့ၣ်တဖၣ်န့ၣ် ပထံၣ်ဘၣ်ဒ်သိးလၢပှၤသဝီဖိအဆၣ်ဖိကီၢ်ဖိ ကျီၢ်မ့ၢ်ဂ့ၤ ပနၢ်မ့ၢ်ဂ့ၤ ထိးမ့ၢ်ဂ့ၤ ဆီမ့ၢ်ဂ့ၤ မဲာ်တဲးလဲးသ့ၣ်တဖၣ်မ့ၢ်ဂ့ၤန့ၣ် မ့ၢ်ထံၣ်ဝဲဒၣ်န့ၣ် က့ၤကၠီၤအီၣ်ပှၤတၢ်, ပှၤကညီတဲဝဲဒၣ်လၢက့ၤအီၣ်သးဒီဝဲဒၣ်, က့ၤအီၣ်ပှၤတၢ်ဝံၤဘျီန့ၣ်ဒီး အဝဲ ပကတဲတ့ၢ်မးလၢ တဟ့ၣ် အမ့ၢ်အလုၢ်အပှ့ၤလၢနလိၣ်တဲဘၣ်, က့ၤကၠီၤအီၣ်ပှၤတၢ်ခီလီၤလီၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် ပယီၤသုးသ့ၣ်တဖၣ် မၤထီၣ်ဝဲဒၣ်အသကဲးပဝးဒ်န့ၣ်လီၤ. အဃိသတးန့ၣ် ပယီၤသုးအတၢ်အၢတၢ်သီသ့ၣ်တဖၣ်န့ၣ် ဖျါဝဲဒၣ်ခရၢကလးလီၤ. နတလိၣ်တဲလၢၤဘၣ် တဲဝဲဒၣ် ဒီးဝံၤဘျီန့ၣ် တဲဝဲတုၤလၢခဲအံၤန့ၣ် ပယီၤသုးသ့ၣ်တဖၣ်န့ၣ် မၤထီၣ်ဝဲဒၣ်အသကဲးအၢ ပဝးသီဒ်အံၤ တကတၢၢ်ဝဲဒၣ်နီတဘျီဘၣ်, ဒီးတယာ်ဝဲဒၣ်လၢကမၤဒံးဝဲဒၣ်ဒ်အံၤ ခါဆူညါကွ့ၢ်ကွ့ၢ်န့ၣ်လီၤ. အဃိသတးဒီးန့ၣ်ဒီး ပဆၢမုၢ်လၢ်မးလၢမုၢ်တနံၤ ပှၤလၢအဖီၣ်တၢ်စုကဝဲၤသ့ၣ်တဖၣ် ကညီမ့ၢ်ဂ့ၤ, ကယၤမ့ၢ်ဂ့ၤ, ကခ့ၣ်မ့ၢ်ဂ့ၤ, မတၤဒ်လဲၣ်သ့ၣ်တဖၣ်မ့ၢ်ဂ့ၤန့ၣ် ပကအိၣ်ဒီးတၢ်မၤနၢၤ ပကမၤနၢၤဂ့ၤပအၢပသီတဖုချ့ချ့ ဒ်သိးလၢတၢ်အၢတၢ်သီလၢ အသုဝဲသ့ၣ်တဖၣ်မၤဝဲဒၣ်န့ၣ် သုတကဲထီၣ်ဒီးပှၤသဝီဖိသ့ၣ်တဖၣ်လၢၤတဂ့ၤ, ပှၤသဝီဖိသုတဘၣ်တူၢ်တၢ်ဒ်အံၤလၢၤတဂ့ၤ. အဝဲန့ၣ်ပဆၢဂ့ၤဆၢဝါပှၤလၢအစိာ်တၢ်စုကဝဲၤသ့ၣ်တဖၣ် ကအိၣ်ဒီးတၢ်မၤနၢၤချ့ချ့န့ၣ်တက့ၢ်. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်လၢ The Irrawaddy ကွဲးလီၤဝဲဒၣ်ဖဲမဟါတနံၤ ဘၣ်ထွဲဘၣ်ဃးလိာ်သးဒီးပယီၤသုးလဲၤနုာ်လီၤဒွဲၣ်ဝဲဒၣ်တၢ်တလးအဝ့ၢ်ခွံဘျီတဘျီလံန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်လၢတနၤညါအံၤ လၢဒုးသ့ၣ်ညါတမူတကိးသ့ၣ်တဖၣ် ပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုးလီၤ.